မ်သုဘၣ်အမုာ်ထီဘိတက့ၢ်. တနံၤအံၤ ခီဖျိလၢကစၢ်ယွၤအကလုၢ်ကထါလံာ်စီဆှံန့ၣ် သးအိၣ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးတၢ်ဂ့ၢ်လၢအစံးဝဲဒၣ်, ပျဲတၢ်ဒဲးဘးမၤနၢၤနၤတဂ့ၤ. လံာ်ရိမ့ၤအဆၢဒိၣ် 3 အဆၢဖိ 23, အဂ့ၢ်ဒ်အံၤ, ပှၤခဲလၢာ်မၤတၢ်ဒဲးဘးဒီး တချုးန့ၢ်ဘၣ်ယွၤအလၤကပီၤဘၣ်. စီၤဟ့းဘ့လးဟဲစိာ်သိအဝဲၢ်ကိလၢအဖှံလီၤလၢအသိအကျါတဒု, ဒီးမၤသံဝဲဝံၤဒီး နီၤဖးဝဲတၢ်ဖံးတၢ်ညၣ်အဂ့ၤကတၢၢ်တနီၤ, ဒီးဟ့ၣ်ထီၣ်ဝဲဒ်တၢ်လုၢ်တၢ်ပာ်တမံၤအသိးန့ၣ်လီၤ. ယွၤဘၣ်သူၣ်ဘၣ်သးလၢစီၤဟ့းဘ့လးဒီးအတၢ်လုၢ်တၢ်ပာ်န့ၣ်လီၤ. မ့မ့ၢ်စီၤကၤယံၤဒီးအတၢ်လုၢ်တၢ်ပာ်န့ၣ် တတူၢ်လိာ်ဘၣ်ဝဲဘၣ်. စီၤကၤယံၤအသးဒိၣ်ထီၣ်ဒိၣ်ဒိၣ်ကလဲာ်, ဒီးကွၢ်ဟ့တၢ်လၢတၢ်သးထီၣ်အပူၤလီၤ. ဖဲန့ၣ်ယွၤစံးဘၣ်စီၤကၤယံၤ, ဘၣ်မနုၤလၢနသးထီၣ်န့ၣ်လဲၣ်. ဘၣ်မနုၤလၢတၢ်ကွၢ်ဟ့တၢ်ဖျါလၢနမဲာ်သးန့ၣ်လဲၣ်. နမ့ၢ်မၤတ့ၢ်တၢ်အဘၣ်ဒီး နကနံၤကမှံထီၣ်နဲလီၤ. ဘၣ်ဆၣ်နမၤတ့ၢ်တၢ်အၢတၢ်သီအဃိ, တၢ်ဒဲးဘးကကိၢ်လီၤလၢနတြဲၤအခီၣ်ထံးလီၤ. တၢ်န့ၣ်အဲၣ်ဒိးပၢနၤဘၣ်ဆၣ်ဒီး နကဘၣ်မၤနၢၤအီၤန့ၣ်လီၤ. နီၢ်နီၢ်န့ၣ် တချုးလၢစီၤကၤယံၤမၤတၢ်ဒဲးဘး ဒ်ပစံးတၢ်အသိးမၤသံဘၣ်အပုၢ်ဒံးဘၣ်န့ၣ်, ကစၢ်ယွၤဟ့ၣ်ပလီၢ်တ့ၢ်အီၤ, ဘၣ်ဆၣ်တကနၣ်ဝဲဘၣ်, တပျဲယွၤအကလုၢ်ကထါမၤနၢၤအီၤဘၣ်, ပျဲဒၣ်တၢ်ဒဲးဘးမၤနၢၤအီၤန့ၣ်လီၤ. ဆၢကတီၢ်ခဲအံၤစ့ၢ်ကီး ဒ်လံာ်စီဆှံစံးတ့ၢ်ဝဲအသိး ဘၣ်မးဘၣ်လီၤ. ပှၤခဲလၢာ်မၤတၢ်ဒဲးဘးလီၤ. လီၤဆီဒၣ်တၢ် ပှၤလၢမၤတၢ်အၢတၢ်သီတဖၣ် ပမ့ၢ်စံးဘၣ်တဲဘၣ်အီၤလၢ မၤတၢ်အၢတၢ်သီတဂ့ၤ, ကစၢ်ယွၤတဘၣ်အသးဘၣ်. တဘျီဃီကွၢ်ပှၤတလိၣ်နီတစဲးလၢၤဘၣ်. သူၣ်ဒိၣ်သးထီၣ်ပှၤ, ဒီးတုၤဒၣ်လဲာ် အဲၣ်ဒိးကူၣ်ထီၣ်တၢ်အၢလၢပလိၤန့ၣ်လီၤ. လီၤဂာ်ဒ်စီၤကၤယံၤအသိးန့ၣ်လီၤ. ကစၢ်ယွၤဟ့ၣ်ပလီၢ်ဆိ စီၤကၤယံၤလၢ ဘၣ်မနုၤလၢနသးထီၣ်န့ၣ်လဲၣ်. ဘၣ်မနုၤလၢတၢ်ကွၢ်ဟ့တၢ်ဖျါလၢနမဲာ်သးန့ၣ်လဲၣ်. နမ့ၢ်မၤတ့ၢ်တၢ်အဘၣ်ဒီး နကနံၤကမှံထီၣ်လီၤ. ဘၣ်ဆၣ်နမၤတ့ၢ်တၢ်အၢအဃိဒီး တၢ်ဒဲးဘးကကိၢ်လီၤလၢနတြဲၤအခီၣ်ထံးလီၤ. တၢ်အၢတၢ်သီန့ၣ် အဲၣ်ဒိးပၢနၤလီၤ. ဘၣ်ဆၣ်နကဘၣ်မၤနၢၤအီၤလီၤ. ကစၢ်ယွၤဟ့ၣ်ပလီၢ်အီၤဘၣ်ဆၣ် စီၤကၤယံၤစံးဘၣ်အပုၢ်စီၤဟ့းဘ့လး, ပကလဲၤသကိးဆူပျီပူၤန့ၣ်လီၤ. ဒီးဖဲအတုၤလၢပျီပူၤန့ၣ် စီၤကၤယံၤထီဒါအပုၢ်, ဒီးမၤသံကွံာ်အီၤန့ၣ်လီၤ. လၢတၢ်န့ၣ်အဃိ ကစၢ်ယွၤစံးဘၣ်အီၤ, ဘၣ်မနုၤလၢနမၤတၢ်လီၤပျံၤတမံၤအံၤန့ၣ်လဲၣ်. နပုၢ်အသွံၣ်ကိးထီၣ်ယၤလၢဟီၣ်ခိၣ်လာ်လီၤ. ခဲအံၤ နဘၣ်တၢ်ပာ်နၤလၢတၢ်ဆိၣ်အၢအဖီလာ်, ဒီးနသူၣ်နဖျးတၢ်လၢဟီၣ်ခိၣ်တသ့လၢၤဘၣ်. နမ့ၢ်ဂုာ်ကျဲးစၢးသူၣ်လီၤတၢ်မုာ်တၢ်ဘိတဖၣ်ဘၣ်ဆၣ်ဒီး, ဟီၣ်ခိၣ်တဟ့ၣ်ထီၣ်တၢ်နီတမံၤဘၣ်. နကကဲထီၣ်ပှၤဟးဝ့ၤဝီၤတၢ်တဂၤလၢ အဟံၣ်တအိၣ်လၢဟီၣ်ခိၣ်ချၢန့ၣ်လီၤ. တၢ်ကတိၤအိၣ်တ့ၢ်ဝဲလံလၢအမ့ၢ်ဝဲ တၢ်လီၤစၢၤလီၤသွဲၣ်န့ၣ်လီၤ. တၢ်ဒဲးဘးစ့ၢ်ကီး လီၤစၢၤလီၤသွဲၣ်တုၤမုၢ်မဆါတနံၤညါအံၤ, ဒီးကလီၤစၢၤတုၤဟီၣ်ခိၣ်အဆိကတၢၢ်ဒၣ်လဲာ်န့ၣ်လီၤ. တၢ်လီၤစၢၤလီၤသွဲၣ်န့ၣ် နအဲၣ်ဒိးမ့ၢ်ဂ့ၤ, နတအဲၣ်ဒိးမ့ၢ်ဂ့ၤ, လီၤစၢၤလီၤသွဲၣ်တဆီဘၣ်တဆီန့ၣ်လီၤ. တၢ်အံၤနမၤဟါမၢ်ကွံာ်အီၤတန့ၢ်ဘၣ်. ပှၤကညီလၢအဟဲအိၣ်ဖျဲၣ်ထီၣ်လၢပှၤတၢ်ဒဲးဘးဖိကိးဂၤဒဲးန့ၣ်, အိၣ်ဖျဲၣ်ထီၣ်ဃုာ်ဒီးတၢ်ဒဲးဘး, ဒီးတၢ်ဒဲးဘးလီၤစၢၤကဒီးန့ၣ်လီၤ. လၢတၢ်န့ၣ်အဃိ ပှၤခဲလၢာ်မ့ၢ်ပှၤတၢ်ဒဲးဘးဖိ, ဒီးမၤတၢ်ဒဲးဘးအဃိ, တကြၢးဒီးယွၤအလၤကပီၤဘၣ်. တချုးန့ၢ်ဘၣ်ယွၤအလၤကပီၤဘၣ်. ဒ်တၢ်ဒဲးဘးအတၢ်လီၤစၢၤလီၤသွဲၣ်အသိး, ပထူၣ်ဖျဲးထီၣ်လၢတၢ်ဒဲးဘးတသ့ဘၣ်. ဘၣ်ဆၣ်ဒီးမ့ၢ်လၢယွၤအတၢ်သးကညီၤ လၢအလီၣ်ဖျါထီၣ်ဝဲလၢပကစၢ်ယ့ၣ်ၡူးခရံာ်အပူၤအဃိ, ပထူၣ်ဖျဲးဒီးပန့ၢ်သါဘၣ်က့ၤဖိအလီၢ်န့ၣ်လီၤ. ဒီပုၢ်ဝဲၢ်သ့ၣ်, တၢ်ပူၤဟိဆံးဆံးဖိတပူၤန့ၣ် မၤလီၤဘျၢကဘီဒီတဘ့ၣ်ညါသ့ဝဲအသိး, တၢ်ဒဲးဘးထဲတမံၤဧိၤစ့ၢ်ကီး မၤဟးဂီၤပှၤလၢမၤတၢ်ဒဲးဘးတဖၣ်သ့ဝဲလီၤ. တဘၣ်တဲလၢတၢ်ဒဲးဘးန့ၣ် အဒိၣ်အိၣ်အဆံးအိၣ်တဂ့ၤ. တၢ်ဒဲးဘးခဲလၢာ်န့ၣ် ဟဲစိာ်တၢ်စံၣ်ညီၣ်, ဒီးမၤယံၤကွံာ်ပှၤဒီးယွၤန့ၣ်လီၤ. မ်ပသုတပျဲတၢ်ဒဲးဘးမၤနၢၤပှၤလၢာ်တဂ့ၤအဂီၢ်, မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါဒီး ဒုးသ့ၣ်နီၣ်ထီၣ်သကိးလိာ်ပသးခီဖျိယွၤအကလုၢ်ကထါန့ၣ်လီၤ. မ်ယွၤလၢအမူဝဲတဂၤ ကဆိၣ်ဂ့ၤပှၤဒိကနၣ်တၢ်သ့ၣ်တဖၣ်ကိးဂၤဒဲးတက့ၢ်.